နံၤလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ယကတဲမးလၢတၢ်ကစီၣ်ပိာ်ထွဲနီၤ လၢနဲအီနၢ် ဒီးမဟါတၢ်ကစီၣ်တခါအံၤ ဘၣ်တၢ်ပာ်ဖျါထီၣ်ဒီးဟူမံၤဖျါသၣ်ဝဲလၢကီၢ်ကၠီၣ်တဲၣ်ပူၤဒီတဘ့ၣ်ညါ ဘၣ်ဃးလၢ ဘီကီးစပဲးဆၢအဃိဒိၣ်အပူၤ အထီဖးဒိၣ်အပူၤန့ၣ်မး လၢအဝဲဟ့ၣ်ခွဲးဟ့ၣ်ယာ်ဝဲပှၤတရူးသ့ၣ်တဖၣ်လၢအမုၣ်အခွါလၢအအိၣ်ဝဲဒၣ်လၢ ဃိာ်ဒိၣ် ဘီကီးအဃိာ်ဒိၣ် စပဲးဆၢကိးဝဲ เรือนจำพิเศษกรุงเทพ အပူၤ, ဒီးတနံၤညါခီအံၤန့ၣ်နီၤ တၢ်လဲၤသမံသမိးခံဘျီတဘျီ တၢ်နုာ်လီၤသမံသမိးခံဘျီတဘျီ ပကတဲမးလၢ ပဒိၣ်ဖးဒိၣ် ဃိာ်ဒိၣ်အပဒိၣ်ဖးဒိၣ် ဟ့ၣ်လီၤတၢ်ကလုၢ်လၢ တၢ်ကနုာ်လီၤသမံသမိးကဒီး ဘီကီးစပဲးဆၢအဃိာ်ဒိၣ်တဘျီကဒီး တလီၤတံၢ်ဒံးဘၣ်. ခီဖျိလၢ ယိၤအပှၤဘၣ်ထီဖိသ့ၣ်တဖၣ် အတၢ်တၢၣ်သ့ၣ်တဖၣ်တလၢထီၣ်ပှဲၤထီၣ်ဒံးဘၣ်အဃိနီၤ တၢ်ကစီၣ်ခီဒုးကွဲးလီၤဝဲဒၣ် 21 11 လါ 2025 လၢဘီကီးဃိာ်ဒိၣ်အပူၤ ပှၤအမံၤလၢ ยุทธนา นาคเรืองศรี အဝဲမ့ၢ်ဝဲ รองอธิบดีกรมราชทัณฑ์ โฆษกกรมราชทัณฑ์ နီၤ ဒီးမ့ၢ်ဝဲဒၣ်ပဒိၣ်ဖးဒိၣ်ဘၣ်ဃးလၢဃိာ်ဒိၣ်လၢကီၢ်ကၠီၣ်တဲၣ်ပူၤခဲလၢာ် အတဃဲၤတဂၤ ဒီး ကွဲထီၣ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် နုာ်လီၤဃုသမံသမိးကဒီးတၢ်တဘျီကဒီး ကိးဝဲဒၣ်လၢ แดนแปด အခီပညီဟီၣ်ကဝီၤဃိး မ့တမ့ၢ်ဘၣ် ဟံၣ်နီၣ်ဂံၢ်ဃိး တၢ်လၢဃိာ်ဒိၣ်အကန့ၣ်အပူၤန့ၣ် အိၣ်ဝဲဒၣ် ဟံၣ်နီၣ်ဂံၢ်တၢ ဟံၣ်နီၣ်ဂံၢ်ခံ ဟံၣ်နီၣ်ဂံၢ်သၢ တုၤလၢဃိးန့ၣ်လီၤနီၤ. ဃိးအခွံယၤသ့ၣ်ညါ ပှၤတၢ်ကမၣ်ဒိၣ်ဘၣ်ပာ်ဝဲဒၣ်လၢ ဟံၣ်နီၣ်ဂံၢ်ဖဲလဲၣ်တဖျၢၣ်လဲၣ် တမ့ၢ်လၢဟံၣ်ဖိဟံၣ်ဆၣ်ဘၣ်ဖးလဲၣ် အိၣ်ဒီးတၢ်ကွၢ်ထွဲ แดนหนึ่ง แดนสอง တုၤလၢ ကွၢ်လၢကအိၣ်န့ၣ်နီၤ တုၤဝဲဒၣ်လၢ แดนแปด န့ၣ် အဃိသတးန့ၣ် ပဒိၣ်ဖးဒိၣ် နုာ်လီၤဒီးအပှၤသ့ၣ်တဖၣ် လဲၤနုာ်လီၤမၤကွၢ်ကဒီးတဘျီဒီး ဘၣ်မတၤဒ်လဲၣ် လၢဟံၣ်နီၣ်ဂံၢ်ဃိးန့ၣ် ပှၤအိၣ်ဝဲဒၣ်အါမးအဂၤ 900 ဃၣ်ဃၣ်နီၤ ပှၤဘၣ်ထီဖိအိၣ်ဝဲအဂၤ 900 နီၤ တၢ်တၢၣ်န့ၣ်တဲဝဲဒၣ်ဒ်အံၤ ယိၤအပှၤဘၣ်ထီဖိသ့ၣ်တဖၣ် တၢ်လၢထီၣ်ပှဲၤထီၣ်တအိၣ်ဒံးဘၣ် တၢ်ဃုထံၣ်တၢ်မ့ၢ်တၢ်တီသ့ၣ်တဖၣ် တဖျါစဲစဲဒံးဘၣ်. ဘၣ်မတၤဒ်လဲၣ် ဟူမံၤဖျါသၣ်ဝဲဒိၣ်မး လၢဃိာ်အခိၣ် ဘီကီးစပဲးဆၢဃိာ်အခိၣ်တဂၤ ဟ့ၣ်တၢ်ခွဲးတၢ်ယာ်ဆူ ပှၤတရူးဖိသ့ၣ်တဖၣ် တၢ်အီၣ်တၢ်အီ အီၣ်ဘၣ်ဝဲဘျဲဘျဲ မ့မ့ၢ်ယိၤအပှၤဘၣ်ထီသ့ၣ်တဖၣ် တန့ၢ်အီၣ်တၢ်အီၣ်ဘျဲဘျဲဘၣ်. ဒီးခံမံၤတမံၤ အိၣ်ဘှံးအိၣ်သါဘၣ် ဒီးလီကီပိာ်မုၣ်ဒီး မံဃုာ်ဘၣ်ဒီးပိာ်မုၣ် မ့ၢ်လဲၤဃုန့ၢ်ဝဲဖဲလဲၣ်သ့ၣ်ညါဘၣ်. နီၢ်ကီၢ်ကမၣ်ဝဲဒၣ်ဃိာ်ဒိၣ်အတၢ်ဘျၢခဲလၢာ်ခဲဆ့ ပှၤတရူးလၢအကျိၣ်အစ့အလၢမုၣ်လၢခွါသ့ၣ်တဖၣ်န့ၣ် အိၣ်ဘှံးအိၣ်သါဘၣ်ဝဲဘၢဘၢလၢတၢ်အိၣ်ဘှံးအလီၢ်တတီၤ ယကဖးလၢတၢ်ကစီၣ်ထံ ဒီး ยุทธนา န့ၣ် စံးဝဲဒၣ်နီၤ တချုးလၢအလဲၤဝဲနုာ်ဃီၤကွၢ်ဝဲတၢ်လီၤတံၢ်လီၤဆဲးဒံးဘၣ်န့ၣ်နီၤ ဒီးကဃုသ့ၣ်ညါကဒီးဝဲဒၣ်တၢ်လီၤတံၢ်လီၤဆဲးလၢတဘျီညါအံၤ ဒီးဘၣ်တၢ်နုာ်ဃီၤသမံသမိးဝဲလၢဟံၣ်နီၣ်ဂံၢ်ဃိးလၢဃိာ်ဒိၣ် ဘီကီးစပဲးဆၢဃိာ်ဒိၣ်ပူၤန့ၣ် ကိးဝဲဒၣ်တၢ်လီၢ်တတီၤန့ၣ် โรงงานช่างไม้เก่า အဝဲဒၣ်မ့ၢ်ဝဲဒၣ် တၢ်စုသ့ အတၢ်သိၣ်လိဒီးအတၢ်မၤလီၢ်တတီၤ အဝဲဒၣ် ဘၣ်တၢ်ပာ်ပတုာ်ကွံာ်ဝဲ ဒီးသူက့ၤဝဲဒၣ်ဟ့ၣ်ခွဲးဟ့ၣ်ယာ်က့ၤဝဲဒၣ်လၢပှၤတရူး အဒိၣ်ကျိၣ်ဒိၣ်စ့သ့ၣ်တဖၣ်နၤဧၢ တဲဝဲလဲၤအိၣ်ဝဲဖဲန့ၣ် လဲၤအိၣ်ဘၣ်တကိးဝဲဖဲန့ၣ် တဲဝဲဒၣ်ဒ်န့ၣ် အဃိသတးန့ၣ် အိၣ်ဝဲ ကအိၣ်ဝဲဒၣ်ဒီးတၢ်မၤတၢ်ကမၣ်ပာ်ခူသူၣ်တၢ်ကသံၣ်ကသီသ့ၣ်တဖၣ်သ့နီၤ ဒီးလဲၤကွၢ်ဝဲဒၣ်န့ၣ်နီၤ ဒ်သိးလၢပှၤဃိာ်ဖိသ့ၣ်တဖၣ် ကိးသတြီထီၣ်ဝဲဒၣ်န့ၣ် အဝဲသ့ၣ်တဖၣ်အီၣ်ဘၣ်တၢ်လၢလၢပှဲၤပှဲၤကူကူလၢလၢ နီၤ တဒ်သိး ကၠီၣ်တဲၣ် အဘၣ်ထီဖိသ့ၣ်တဖၣ်ဘၣ် ပှၤတရူးသ့ၣ်တဖၣ်န့ၣ် နီၤ တၢ်လီၢ်ဒီး တဘျုးတီၤတဲဝဲဒၣ်နီၤ တဂီၤညါအံၤလဲၤဃုကွၢ်ဝဲဒၣ်နီၤ ဒီးပှၤမၤတၢ်ကစီၣ်သ့ၣ်တဖၣ်ပိာ်ထွဲဝဲဒၣ်န့ၣ်လီၤ. ဒ်သိးလၢပှၤတၢၣ်အသိးန့ၣ် တၢ်တဖျါထီၣ်ဘၣ်နီၤ ဖဲ လါပူၤကွံာ် 16 သီ လါပူၤကွံာ်နီၤ တဲဝဲဒၣ်တထံၣ်ဝဲဒၣ်တၢ်ဖျီၣ်သ့ၣ်တဖၣ်ဘၣ်. တဲဝဲဒၣ် တၢ်တချုးလၢပှၤနုာ်လီၤဒုးဒၣ်ပှၤတဒူၣ်န့ၣ် ကန့ၢ်ဘၣ်ထူဝဲတၢ်ကစီၣ်, န့ၢ်ဘၣ်တၢ်ကစီၣ်ဝံၤဘျီဒီး ကပာ်ခူသူၣ်ကွံာ်ထူဝဲ, ပကတဲမးထံၣ်ဖျီၣ်မး, ပှၤတဲလၢ အိၣ်ဒီးပိာ်မုၣ်ပိာ်မၢၤဖဲန့ၣ် အဝဲမုၢ်လၢ်သးခုဝဲဒၣ် ခီဖျိလၢအလီၤကျိၣ်လီၤစ့အဃိ, ဒီးအီၣ်ဘၣ်ဝဲမူမူနီၢ်နီၢ်, ဘီကီးစပဲးစဲဃိးဒိၣ်ဟ့ၣ်တၢ်ခွဲးတၢ်ယာ်, တၢ်တီၣ်ထီၣ်န့ၣ် အိၣ်ဝဲဒ်န့ၣ် ဒီးတုၤလၢတၢ်လဲၤမၤကွၢ်တဘျီန့ၣ် တၢ်တဲတထံၣ်နၤ ထံၣ်ဖျီၣ်သ့ၣ်တဖၣ်န့ၣ် ဒီးဘၣ်ဆၣ်သနာ်က့ထံၣ်ဝဲဒၣ်ထံၣ်ဖျီၣ်အဒၢတဲဝဲ, တုၤလၢနထံၣ်တၢ်ဖျီၣ်ဒၢဘျီဒီး နဘၣ်သ့ၣ်ညါနီၤ, ဒီးထံၣ်ဝဲဒၣ်လၢပှၤပိာ်မုၣ်, ပှၤတရူးကရ့ၣ်အပိာ်မုၣ်သ့ၣ်တဖၣ်အလိၤန့ၣ် အိၣ်ဝဲဒီးတၢ်ဖျီၣ်အဒၢ, အဝဲဒၣ်န့ၣ် ဖဲလၢတၢ်အိၣ်ဘှံးအလီၢ်န့ၣ် တၢ်အိၣ်ဘှံးအဆၢကတီၢ်န့ၣ် အဝဲလဲၤအိၣ်ဃုဆိဃုလီၤဝဲအသးဖဲန့ၣ်, တၢ်ဂ့ၢ်တၢ်ကျိၤန့ၣ်ဖျါထီၣ်ဝဲ, ဒီးဘီကီးစပဲးစဲအဃိးခိၣ်တဂၤန့ၣ် ဘၣ်တၢ်ထုးထီၣ်ကွံာ်အီၤပျီကွံာ်အီၤလံ, ဒီးဘၣ်တၢ်သမံသမိးအတၢ်ကမၣ်လၢကဖျါထီၣ်ဒံးဝဲသ့ၣ်တဖၣ်န့ၣ်လီၤ. ထံၣ်ဝဲဒၣ်ဒီးအဲ တဲဝဲဒၣ်နီၤ တၢ်လၢအဲဒုး အဲဒ်သိးကၠီထီၣ်ကၠီလီၤညီ မၤချံၣ်တၢ်န့ၣ် အဝဲအိၣ်ဘၣ်ဝဲမုာ်မုာ်ခုၣ်ခုၣ်နထံၣ်ဧါနီၤ ဒီးမ့ၣ်ခွဲး ไฟแช็ก တၢ်မ့ၢ်စံးသ့ၣ်တဖၣ် အိၣ်ဝဲအါအါဂီၢ်ဂီၢ်ဒီး အဲၣ်ဒိးအီမီၢ်ဧါ, အဲၣ်ဒိးမၤမတၤလဲၣ် သူကသံၣ်ကပၤမူးဘှီးစ့ၢ်ကီးလၢ ဃိးအပူၤ ခွဲးယၢ်အိၣ်စ့ၢ်ကီးန့ၣ်လီၤ. အဝဲန့ၣ်မးကမၤဒ်လဲၣ်မ့ၢ် ပျဲတၢ်တဂၤန့ၣ် ပျဲတၢ်ဖးဘူၣ်ညါနီၤ. အဃိသတးန့ၣ် တဲဝဲဒၣ် ကဘၣ်သမံသမိးဒံးဝဲဒၣ် ပှၤဃိးခိၣ်တဂၤအံၤလီၤတံၢ်လီၤဆဲးတဘျီကဒီးန့ၣ်လီၤ. ပှၤမၤတၢ်ကမၣ်ခဲလၢာ်ခဲဆ့န့ၣ် အဂၤ 15 ဂၤလၢဃိးတဖျၢၣ်န့ၣ်အပူၤ, ပှၤခိၣ်ပှၤနၢ်လဲၤလဲၤလီၤ, ပှၤဘၣ်မူဘၣ်ဒါလဲၤလဲၤလီၤ. စးထီၣ်လၢ ထီဖးဒိၣ်အခိၣ် ဒီးတုၤလၢပှၤပၢၤတၢ်သ့ၣ်တဖၣ် တၢ်ဝဲအံၤတမ့ၢ်တၢ်အယိယိဘၣ်. လၢတၢ်န့ၣ်အဃိသတးန့ၣ် ကီၢ်ကၠီၣ်တဲၣ်အ corruption လီၤမၢ်ဝဲဒၣ်တန့ၢ်ဘၣ်. အိၣ်ဖဲန့ၣ် ထဲလါလဲန့ၣ် ဘၣ်ဒီးတၢ်တဘၣ်ဂီၢ်ဘၣ်, အီၣ်တယၢဘၣ်အဃိသတးန့ၣ် အဝဲဒၣ် ဃုဝဲကျဲလၢဒိးန့ၢ်ကျိၣ်စ့ ခူသူၣ်, ဒီးဘၣ်ခီတီလဲဒီး တၢ်မုာ်တၢ်ခုၣ်သ့ၣ်တဖၣ်လၢဃိးအပူၤ, လၢပှၤတရူးသ့ၣ်တဖၣ်အကျိၣ်အစ့န့ၣ်လီၤ. န့ၣ်ဒိးဘၣ် ဖျါထီၣ်တခါတဘျီတခါတဘျီ, ပကတဲမးလၢတၢ်မၤသးလၢအဂ့ၤလီၤနီၤ, ဘၣ်ဃးလၢ corruption လၢ တၢ်အီၣ်ကဘျံးအီၣ်ကဘျၣ်ကျိၣ်စ့ ဘၣ်ဃးလၢပၢၤကီၢ်ဒီးဘၣ်တၢ်ခွဲးဖျါထီၣ်, ဘၣ်ဃးလၢဃိးဒိၣ်ဒီးဘၣ်တၢ်ခွဲးဖျါထီၣ်, ဘၣ်ဃးလၢတၢ်ပၢတၢ်ပြး တၢ်မၤန့ၢ်ပှၤခိၣ်ဂီၤသ့ၣ်တဖၣ် ကဘျံးကဘျၣ်ဒီးဘၣ်တၢ်ခွဲးဖျါထီၣ်တၢ်ဟ့ၣ်အီၤတၢ်ကမၣ်, အဝဲမ့ၢ်တၢ်ခးထီၣ်ခီၣ်ဆူ တၢ်ကဒုးလီၤစှၤက့ၤဝဲဒၣ် corruption လၢကီၢ်ကၠီၣ်တဲၣ်ပူၤ, မ့ၢ်တၢ်အိၣ်သးဒီးတၢ်ကဲထီၣ်သးလၢ plus တပၤ တမ့ၢ် minus တပၤဘၣ်, ဘှီး ပကတဲမၤန့ၣ် ပဘၣ်ကွၢ်လၢဘှီးတပၤ တၢ်မ့ၢ်မၤသးဒ်အံၤန့ၣ် ပှၤမၤတၢ်ကမၣ်သ့ၣ်တဖၣ်ဒီး ကလီၤစှၤဝဲ, ဒီးတၢ်သိၣ်တၢ်သီတၢ်ဘျၢလၢကဖီၣ်ဃံးကဂ့ၤထီၣ်ဝဲကွ့ၢ်ကွ့ၢ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ